လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢခိၣ်ဒီဘ့ၣ်နီၤ, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ယအိၣ်ဒီးတၢ်ကစီၣ်တဘျုးခါနၤဧၢ, နၤတၢ်တ clip ညါအံၤန့ၣ် နာ်က့တၢ်ကစီၣ်ဖုၣ်ကိာ်ဖိနီၤ, အိၣ်မးယဲၢ်ခါဃုခါညါ တထီဘၣ် ကမၤလၢအချ့လီၤ. လၢကီၢ်ကၠီၣ်တဲၣ်ပူၤ ကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤသ့ၣ်တဖၣ်နီၤ, ဘၣ်ဃးဒီး တၢ်တဘျုးကပၤ လဲၤကနၣ်ပၠးကွၢ်ထံၣ်နီၤ, တၢ်ကစီၣ်တခါယဟံးန့ၢ်လၢ radio ကီၢ်ကၠီၣ်တဲၣ်အ radio အတၢ်ကစီၣ်နီၤ ကွဲးလဲၤလိာ် လၢကီၢ်ကၠီၣ်တဲၣ်ပူၤပာ်ပနီၣ်ဝဲ, တကနၣ်ဘၣ်ကြီကြီဘၣ် ယဝဲလီၤနုာ်လီၤကနၣ်ဒီးလီၢ်ခၢၣ်အဝဲအတၢ်ကစီၣ် အိၣ်တဘျုးကပၤဘျုးမံၤညါက့ၤ တၢ်တၢတခါန့ၣ် ဘၣ်ဃးလၢထံဒိၣ်ထီၣ်တၢ်အဂ့ၢ်နီၤ လၢ เชียงราย န့ၣ် ခဲခါအံၤန့ၣ်နီၤ, ပဒိၣ်ဒီးမၢလီၤဝဲဒၣ်သုးဖိသံၣ်ဖိသ့ၣ်တဖၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤသ့ဃၢၤကွံာ်န့ၢ်က့ၤပှၤကပံာ်ဘီဘီလၢအနုာ်လီၤလၢပှၤဒၢးပူၤလီၢ်ပူၤသ့ၣ်တဖၣ်န့ၣ်နီၤ ဘူးကလၢာ်ဘူးကဝံၤဝဲဒၣ်လံနီၤ, တၢ်ကီတၢ်ခဲန့ၣ် စးထီၣ်ကးဝဲဒၣ်အသးဖဲ ဝ့ၢ်ကံၢ်မဲအပူၤလၢဝ့ၢ်ပူၤလီၤ เขตเทศบาลเมืองเชียงใหม่ နီၤ, အဝဲန့ၣ်ထံန့ၣ်ထီၣ်ဝဲဒၣ်ဒီးပှၤဘၣ်ကီဘၣ်ခဲ ဒီးပှၤဘၣ်လဲၤမၤစၢၤက့ၤဝဲဒၣ်ပှၤသူၣ်က့သးပှၢ်ဖိဒံဖိသၣ်သ့ၣ်တဖၣ်ဒီးဘၣ်ကၠီထီထီၣ်ဝဲလၢတၢးအဖီခိၣ်, တၢ်ဖိတၢ်လံၤလၢအရ့ဒိၣ်ရ့ဒိၣ်သ့ၣ်တဖၣ်ဒ်သိးစဲးကဲးအကါန့ၣ် ပှၤဘၣ်သုးတလဲဝဲလီၤ. ဘၣ်ဆၣ်သနာ်က့ ဖဲတနံၤညါအတီၢ်ပူၤန့ၣ် ထံန့ၣ်လီၤကဒါက့ၤဝဲဒၣ်, ဒီးကါန့ၣ်လ့လၢာ်လၢကျဲမုၢ်ခိၣ်န့ၣ်သ့ဝဲဒၣ်တနီၤလံနီၤ, လၢတၢ်န့ၣ်အဃိန့ၣ် ကီၢ်ခိၣ်စ့ၢ်ကီးအဝဲဒၣ်ဘၣ်ယိၣ်ဘၣ်ဘှီဝဲဒီး အးလီၤဝဲဒၣ်လၢ ပှၤဘၣ်မူဘၣ်ဒါစုပူၤနီၤ လၢကမၤစၢၤဝဲဒၣ်ပှၤလၢအဘၣ်ကီဘၣ်ခဲဘၣ်ဃးလၢထံထီၣ်တခါအံၤ အဂ့ၢ်အကျိၤနီၤ, ဒီး ဟ့ၣ်ဒုးပလီၢ်ကဒီးဝဲဘၣ်ဃးလၢ ပကိးလၢပီဖီအကျိ အဝဲဒၣ် บรรเทาสาธารณภัย နီၤ ป้องกันและบรรเทาสาธารณภัย န့ၣ် အဝဲဒၣ် ဟ့ၣ်ဒုးပလီၢ်ကးစ့ၢ်ကီးဘၣ်ဃးလၢ က့ၢ်မဲအဝ့ၢ်ဃၢၤသ့ၣ်တဖၣ်န့ၣ် လၢတၢ်လီၢ်ဟီၣ်ကဝီၤလၢအဘူးဒီးဝ့ၢ်က့ၢ်မဲလိၤလိၤအပူၤန့ၣ် ကိးဝဲဒၣ်လၢတၢ်လီၢ်လၢ စးရဖံမ့ၢ်ဂ့ၤနီၤ အဝဲဒၣ် တဘျုးတီၤညါနီၤ, တၢ်လီၢ် ပတဲမး လၢအခိၣ်အဃၢၤသ့ၣ်တဖၣ်မး, မ်ကအိၣ်ပလီၢ်ပဒီသး ဒီးတၢ်လၢအကြၢးကၠီထီၣ်သ့ၣ်တဖၣ်ဒီးပှၤဆူးက့ဆါဘီသ့ၣ်တဖၣ်စ့ၢ်ကီးန့ၣ် ကၠီထီၣ်ကွံာ်လၢတၢ်လီၢ်လၢအထီၣ်ထီမး, တၢ်လီၢ်န့ၣ် အိၣ်တဘျုးတီၤညါဘၣ်ဃးလၢ ထံဘၣ်မတၤဒ်လဲၣ် ထံလၢမဲၢ်နၢ်ပ့ၤနီၤ ထံန့ၣ် အဝဲ ဘၣ်တၢ်တဝံၤလီၤ ဘၣ်တၢ်နီလီၤက့ၤအီၤဒီး စဲးဖးဒိၣ်န့ၣ် လီၤဝဲဒၣ်လၢထံကျိပူၤနီၤ ပှၤလၢ အကဘၣ်သဂၢၢ်ကဒီးဒီးထံဒိၣ်ခိၣ်ယွၤသ့ၣ်တဖၣ်ထံထီၣ်မး, မ့ၢ်လၢအဆူၣ်ဒီးတဆူၣ်ဘၣ်ထံထီၣ် ကလုၢ်ဘၢနတၢ်ဖံးတၢ်မၤအလီၢ်သ့ၣ်တဖၣ်န့ၣ်နီၤ အဝဲဒၣ် ဟ့ၣ်ဒုးပလီၢ်ဝဲလၢကပလီၢ်သး ဒီးပှၤသူၣ်က့သးပှၢ်မ့ၢ်ဂ့ၤ ဖိဒံဖိသၣ်မ့ၢ်ဂ့ၤန့ၣ် သုးတဒၢဒီးကၠီထီၣ်ကွံာ်လၢတၢ်လီၢ်လၢအအိၣ်ထီၣ်ထီသ့ၣ်တဖၣ်နီၤ, ဒ်သိးလၢတဘၣ်ကီဘၣ်ခဲတဂ့ၤနီၤ, ဒ်သိးလၢလီၤဆီဒၣ်တၢ်ပှၤလၢအဆိးက့လၢအအိၣ်လၢကတ့ၢ်အခိၣ်သ့ၣ်တဖၣ်န့ၣ် အဝဲဒၣ်အံၤထံန့ၣ် အစးထီၣ်ဝဲဒၣ်လၢ เชียงราย เชียงใหม่ ဝဲကလီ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 ဒီးဝဲ အကတၢၢ်န့ၣ် မ့ၢ်ဒၣ်ဝ့ၢ်ဘီကီးလီၤမး ဒီးထံလၢပှၤလၢကဘၣ်သဂၢၢ်ဒီးထံန့ၣ် အိၣ်ဝဲဒၣ်ကီၢ်ဆၣ်ဖဲ อำเภอ မး ပကိးလၢ หางดง မ့ၢ်ဂ့ၤ สารภี မ့ၢ်ဂ့ၤ တၢ်တဒူၣ်န့ၣ် ဝဲဒၣ်တၢ်ဒုးပလီၢ်န့ၣ်အိၣ်ထီၣ်ဝဲ, ဒီးဘၣ်ဃးလၢပီဖီပှၤလၢ မၤစၢၤက့ၤတၢ်လၢ foundation ဘၣ်ဃးလၢ ပဒိၣ်အပှၤသ့ၣ်တဖၣ်န့ၣ်နီၤ အဝဲဒၣ် ဟ့ၣ်ဒုးပလီၢ်ဝဲလၢ message လၢ phone ပူၤခဲလၢာ်ခဲဆ့တၢ်လီၢ်တတီၤန့ၣ် အဝဲဒၣ် phone အ message ပှၤလၢအိၣ်ဒီး phone ကိးဂၤဒဲးန့ၣ် သ့ၣ်ညါဝဲဒၣ်လၢကဘၣ်အိၣ်ပလီၢ်အသးန့ၣ်လီၤ. ဒီး တၢ်လီၢ်လၢ ဘၣ်ဃးလၢကလီၤလၢ สารภี မ့ၢ်ဂ့ၤ ဒီးလၢ ပတဲလၢ หางดง မ့ၢ်ဂ့ၤန့ၣ် အဝဲ ตำบล နီၤ ပကိးလၢ ตำบล ဒီး ကရူၢ်မး တၢ်လီၢ်နွံတီၤလၢအကဘၣ်ပလီၢ်သး လိၣ်ဒိၣ်ကတၢၢ်န့ၣ် ကိးဝဲဒၣ်ပှၤလၢအကယီၤဖိ กลุ่มเปราะบาง သ့ၣ်တဖၣ်န့ၣ်နီၤ ဟ့ၣ်တၢ်ဒိဒီးဖိသၣ်ဖိဒံပှၤဆိးက့ဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ အဝဲဒၣ်ကဘၣ်သုးဆိထီၣ်အီၤလၢတၢ်လီၢ်လၢအထီၣ်ထီ တဘၣ်ဒုးအိၣ်လၢၤလၢအဟံၣ်အဃီတဂ့ၤ. အဝဲန့ၣ်မ့ၢ်တၢ်ပလီၢ်ပဒီ ထံန့ၣ်ဟဲန့ၣ် မ့ၢ်အကဟဲယိယိ မ့ၢ်ကဟဲဒီးဟီၣ်ခိၣ်ကပံာ်ဒ်သိးလၢ เชียงราย အတသ့ၣ်ညါဘၣ်. ဒီး ကီၢ်ခိၣ်အသဃဲၤလၢအမ့ၢ်ဝဲပဒိၣ်ဖးဒိၣ်လၢသုးတကပၤန့ၣ်နီၤ အဝဲဒၣ်ဟဲကတိၤပာ်ဖျါထီၣ်ဝဲဒၣ် ပကဘၣ်ဘှီဘၣ်က့ၤတၢ်သိၣ်တၢ်သီတၢ်ဘျၢဘၣ်ဃးလၢတၢ်ဟ့ၣ်မၤစၢၤက့ၤ ပှၤလၢထံထီၣ်လၢအဒၢးပူၤဒီးဘၣ်ကိၢ်ဘၣ်ဂီၤသ့ၣ်တဖၣ် ဘၣ်မနုၤလဲၣ် တၢ်ဘျၢလၢအလီၢ်လံၤတဘ့ၣ်န့ၣ် သူအီၤတသ့ဘၣ်, သူတၢ်ဆၢကတီၢ်ယံာ်မၤတချုးဘၣ်, မ့ၢ်တဘှီဘၣ်က့ၤဘၣ်န့ၣ် မၤစၢၤက့ၤ ပှၤထံဖိကီၢ်ဖိလၢအဘၣ်ကီဘၣ်ခဲလၢကျိၣ်လၢစ့န့ၣ် တချုးတၢ်ခံဘၣ် တဲဝဲဒၣ်ဒ်န့ၣ် ဒီး ဆူအမဲာ်ညါတခါန့ၣ် ဘၣ်ဃးလၢပှၤလၢကဘၣ်ပလီၢ်အသးလၢကီၢ်ရ့ၣ် လၢအယူထယါန့ၣ် အိၣ်ကတဲာ်ကတီၤသးလံနီၤ, ဒီးစ့ဘိရံမ့ၢ်ဂ့ၤ ဒီးနၢ်ခီစဝးမ့ၢ်ဂ့ၤန့ၣ် အဝဲဒၣ်ကီၢ်ရ့ၣ်ခိၣ်သ့ၣ်တဖၣ်န့ၣ် ဘိးဘၣ်သ့ၣ်ညါလီၤဝဲမၢပှၤထံဖိကီၢ်ဖိ ပှၤသူပှၤသဝီဖိန့ၣ် ဆွံလီၤပာ်မဲာ်လၢတဲပူၤန့ၣ် ကီၢ်ကြီဘၣ်စၢၤနဟံၣ်မဲာ်ညါ ကီၢ်ကြီဘၣ်စၢၤနဒၢးမဲာ်ညါ ဒ်သိးလၢထံန့ၣ် ကယွၤဒၣ်ဝဲလၢကျဲမုၢ်ပူၤဒီး ကလီၤက့ၤဒၣ်ဝဲဒၣ်လၢထံကျိပူၤ လၢတၢ်န့ၣ်အဃိန့ၣ် ပကတဲမး แม่น้ำปิง နီၤ แม่น้ำเจ้าพระยา အဝဲတုၤလၢအထံၣ်ဖှိၣ်လီၤသးတဘျီဃီဃီန့ၣ် ဒီး ပကတဲယလဲၣ် น้ำทะเล နီၤ အဝဲဒၣ်ပီၣ်လဲၣ်အထံသးလုာ်ထီၣ်ဟဲဆီၣ်ထီၣ်ကဲအံၤတဘျီဃီဃီန့ၣ် အဝဲကကဲထီၣ်တၢ်ကီတၢ်ခဲလၢအဝဲကလီၤဝဲထံၣ်ဃီတန့ၢ်ဘၣ်ဒီး ကဒိၣ်တုာ်ဘၢဝဲဒၣ်ပှၤတၢ်လီၢ်တၢ်ကျဲ မ့ၢ်စံၣ်ဖိနၢ်ဖိဒုးလီၤတံၢ်လံ ကဘၣ်ဘၢဝဲ အဝဲန့ၣ်ဘၣ်လၢပှၤကူးအီၣ်ဝဲဆၢကတီၢ်ပူၤလီၤ. အဃိသတးန့ၣ် ပဒိၣ်ကဘၣ်မၤစၢၤကးဖံလီၢ်လီၤ. ဒီးပတဲမးလၢပဒိၣ်လၢကီၢ်ကၠီၣ်တဲၣ်ပူၤ တၢ်ပၢတၢ်ပြးဒီး တမ့ၢ်လၢ democracy 100% ဘၣ်. ဘၣ်ဆၣ်သနာ်က့နီၤ တၢ်ဟးဂူာ်ဟးဂီၤသ့ၣ်တဖၣ် ယိၤပဒိၣ်န့ၣ် ကျဲးစၢးကွၢ်ထွဲက့ၤဝဲတသ့ဖဲအသ့ ကိၣ်ညါထီၣ်ဒံးဝဲဖးဒိၣ်ညါန့ၣ်လီၤ. အတၢ်ကစီၣ်ခံခါတခါဆူမဲာ်ညါန့ၣ်နီၤ ဘၣ်ဃးလၢပဒိၣ်ဖးဒိၣ်ကိးဝဲ รัฐมนตรีกระทรวงการคลัง နီၤ ပဒိၣ်ဖးဒိၣ်ဘၣ်ဃးလၢပၢၤစ့ ပှၤပၢၤစ့အပဒိၣ်ဖးဒိၣ်တဂၤန့ၣ် အဝဲဒၣ်ဒုးအိၣ်ထီၣ်ဝဲဒၣ်တၢ်ဆါတၢ်ပှ့ၤဝဲဒၣ်စ့ အပတဲယလဲၣ် တၢ်ထူးတၢ်တီၤ ตลาดหลักทรัพย์ ကိးဝဲဒၣ်နီၤ တၢ်ကွံာ်လီၤကျိၣ်ကွံာ်လီၤစ့သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤန့ၣ် မ့ၢ်ဒၣ်ပဒိၣ်အတၢ်တခါန့ၣ် အစ့ခံတခါအိၣ်ဝဲဒၣ်အကကွဲၢ်န့ၣ် ယဲၢ်ကလီဃၣ်ဃၣ်ညါ မ့ၢ်စ့ခံတခါလၢက ลงทุน ဒၣ်မး လၢကကွံာ်လီၤ ကဒုးအိၣ်ထီၣ်တၢ်ဆါတၢ်ပှ့ၤမုၢ်ကျိၤဝဲၤကွာ်န့ၣ် ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤ အဝဲဒၣ်အိးထီၣ်ဝဲဒၣ်တၢ်ခွဲးတၢ်ယာ်လၢ ပှၤထံဖိကီၢ်ဖိသ့ၣ်တဖၣ်လၢအနီၢ်ဆံးဧါ အနီၢ်ဒိၣ်ဧါ အစ့အါအစ့တအါဘၣ် ဟဲပှ့ၤဝဲဒၣ်စ့ထူတခါအံၤ အဒိလၢသိအကျိၤ အဒိလၢတၢ်အီၣ်တၢ်အီအကျိၤ အဒိလၢ မုၢ်ကျိၤဝဲၤကွာ်ကလုာ်ကလုာ်မး လၢစ့တၢးအကျိၤမ့ၢ်ဂ့ၤ အိးထီၣ်ဝဲဒၣ် ပှၤကိးဝဲ การลงทุน မး นักลงทุน သ့ၣ်တဖၣ်န့ၣ် ဒ်သိးလၢ ဟ့ၣ်ဆိဝဲဒၣ်လၢပှၤအယိၤကီၢ်သ့ၣ်တဖၣ် ပှၤကီၢ်ကၠီၣ်တဲၣ်ဖိန့ၣ် အဝဲဒိးန့ၢ်ဝဲဒၣ်တၢ် interested နီၤ ความสนใจ လၢ ပှၤထံဖိကီၢ်ဖိန့ၣ် ဒိၣ်နီၢ်မးနီၤ ဒီးတနီၤနီၤပှ့ၤဝဲန့ၢ်စှၤဒီး ဟဲပှ့ၤဝဲန့ၢ်စှၤ အဒိတပူ တပူန့ၣ် အပာ်လီၤဝဲဒၣ်မ့မ့ၢ်တပီၢ် ပှၤလၢအစ့တအိၣ်ဘၣ်သ့ၣ်တဖၣ်ပှ့ၤဝဲဒၣ်တပီၢ်ဘျဲၣ် ကဆါဝဲခံပီၢ်အသ့ သၢပီၢ်အသ့ ဘၣ်ဆၣ်သနာ်က့ စ့ထူတခါန့ၣ် အလဲၤတရံးသးလၢ ဒ်သိးဝဲနကွံာ်လီၤစ့လၢမုၢ်ကျိၤဝဲၤကွာ်တခါဒီး နကဒိးန့ၢ်က့ၤအအ့ၣ် ခါဆူညါနမ့ၢ်အဲၣ်ဒိးဆါကဒါ နစ့အခံတခါခါနဆါန့ၢ်လၢမုၢ်ကျိၤဝဲၤကွာ်အကပၤသ့ၣ်ကပၤ အိးထီၣ်ဝဲဒၣ်ကွၢ်လၢပှၤထံဖိကီၢ်ဖိသ့ၣ်တဖၣ်လဲၤ ဒီး လဲၤဖးကွၢ်လံာ်ဒီးကကွံာ်လီၤစ့ဖဲလဲၣ်တကပၤလဲၣ် ကပှ့ၤဝဲဒၣ် ပဒိၣ်အစ့ခံတခါဖဲလဲၣ်တကပၤလဲၣ် လၢမုၢ်ကျိၤဝဲၤကွာ်ဖဲလဲၣ်တကပၤလဲၣ်. တၢ်မၤဒ်အံၤန့ၣ် အဝဲဒၣ် မ့ၢ်ဝဲဒၣ်တၢ်အိးထီၣ်န့ၢ်တၢ်ခွဲးတၢ်ယာ်လၢပှၤကီၢ်ကၠီၣ်တဲၣ်ဖိအဂီၢ် ဒီးပှၤလၢအကျိၣ်စ့အိၣ်သ့ၣ်တဖၣ် အတၢ်ပညိၣ်ကွၢ်စိန့ၣ် ကထုးဃီၤဝဲဒၣ်ပှၤလၢကဟဲကွံာ်လီၤစ့လၢကီၢ်ကၠီၣ်တဲၣ်ပူၤလၢထံဂၤကီၢ်ဂၤ အခါန့ၣ် ကွၢ်ကီးက့ၤကီၢ်ကၠီၣ်တဲၣ်အကီၢ်န့ၣ် အဝဲကဖီထီၣ်က့ၤဝဲဒၣ်လၢတၢ်ဟဲကွံာ်လီၤကျိၣ်ကွံာ်လီၤစ့န့ၣ် အါထီၣ်က့ၤဝဲ ဒီးပဒိၣ်န့ၣ် အဝဲ ลงทุน ဝဲစ့ၢ်ကီး ကွံာ်လီၤဝဲစ့ၢ်ကီး ဒ်သိးလၢ ပှၤလၢအအိၣ်လၢ အစ့တအါဘၣ်သ့ၣ်တဖၣ်နီၤ အကဖီၣ်ဝဲဒၣ်ကတုၤဒၣ်ဝဲဒၣ်လၢစ့ထူတခါအံၤ အကန့ၢ်ဘျုးဒၣ်ဝဲစ့ၢ်ကီး ပှၤလၢအတၢ်သ့ၣ်ညါနၢ်ပၢၢ်တအိၣ်ဘၣ်ဒီး ကန့ၢ်မၤလိအါထီၣ်ဝဲဒၣ်လၢတၢ်ဘျၢလီၤကျိၣ်ဘျၢလီၤစ့ဒီး နကန့ၢ်က့ၤ တနံၣ်ပှဲၤန့ၣ် တလါပှဲၤန့ၣ် လၢအတိအမံၤ နအဲၣ်ဒိးဆါကွံာ် န หุ้น တခါအံၤန့ၣ် နဆါအီၤန့ၢ်န့ၣ်လီၤ. ယတဲလၢပှၤကညီကျိာ်တဘၣ်ခဲလၢာ်ယ့ၢ်ဘၣ်ဝံသးစူၤ ကဲတၢ်ကစီၣ်ဆူမဲာ်ညါတခါသၢခါတခါန့ၣ် ပၢၤကီၢ် นครบาล နီၤ ပၢၤကီၢ်လၢဘှ့ၣ်ဘီကီးအပူၤန့ၣ် အဝဲလူၤဖီၣ်က့ၤဝဲဒၣ်ပှၤတဂၤအမံၤဝဲဒၣ်လၢ ဖါစၣ်တံၣ် နီၤ အဝဲတၢ်ကမၣ်န့ၣ်မ့ၢ်ဝဲဒၣ်တၢ်အီၣ်ဟုၣ်အီၣ်ဘျၣ်ပှၤတၢ်အိၣ်ဒီးကျိ လဲၤအီၣ်ဟုၣ်ပှၤတၢ်န့ၣ်ကၠီဒီးကျိ ဖဲအပူၤကွံာ်ဖဲလါထီၣ် 3 သီန့ၣ် အဝဲခးဝဲဒၣ်ပၢၤကီၢ် ခးတပြၢလီၤသးဒီးပၢၤကီၢ်န့ၣ် ပၢၤကီၢ်တၢ်အါဂၤဒီး ကနၣ်ဝဲခးဝဲတနၢၤဘၣ်ဒီး အဝဲစံၣ်ခူသူၣ်ဝဲဒၣ်နီၤ လၢတၢ်လီၢ်ကါဃၢၤ ဘၣ်ဆၣ်သနာ်က့ အဝဲဒၣ်ပၢၤကီၢ်န့ၣ် လူၤ check ဝဲဒၣ်လၢ CCTV ဒီးသ့ၣ်ညါဝဲဒၣ်အတၢ်ကလဲၤဖဲလဲၣ် လဲၤအိၣ်မတၤတဂၤ လဲၤဒိးထီၣ်ကါဖဲလဲၣ် ပှၤကွၢ်အီၤ ပှၤသ့ၣ်ညါအီၤဒီးပှၤထံၣ်အီၤ အဃိသတးန့ၣ် ပၢၤကီၢ်န့ၣ် ဒုးအိၣ်ထီၣ်ဝဲဒၣ် က့ၣ်ဖးဒိၣ်တက့ၢ်ဖဲခိရၣ် အကျဲမုၢ်ဖးဒိၣ်န့ၣ် ဒ်သိးလၢပှၤမ့ၢ်လဲၤ ပှၤမ့ၢ်ဟးထီၣ်တဘျီဃီဃီန့ၣ် ပှၤကထံၣ်ဒၣ်ဝဲ အဝဲဒၣ်န့ၣ် ကါကိးခိၣ်ဒဲးန့ၣ် ဘၣ်တၢ်ကိးပတုာ်အီၤဒီးစံးသမံသမိးကိးခိၣ်ဒဲးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် taxi တခိၣ်န့ၣ် ပၢၢ်ထီၣ်ဝဲဒၣ် ပၢၢ်ထီၣ်ဝဲဒၣ်န့ၣ် ဖါစးတ့တဂၤန့ၣ် ဒိးဝဲဒၣ်လၢအပူၤန့ၣ် အယီၢ်ဒ့လိၤန့ၣ် အိၣ်ဒီးကျိခံခိၣ် အဝဲဒိးထီၣ်ဝဲ taxi တခိၣ်န့ၣ် လဲၤတုၤဝဲဖဲက့ၣ်ထံဃီန့ၣ် ပၢၤကီၢ် သမံသမိးဃီတထံၣ်ဃီန့ၣ် အဝဲအိးထီၣ်တြဲၤဒီး စံးဃီဝဲဒၣ်ဆူပှၢ်လၢ်ကျါန့ၣ်ဒီး ပၢၤကီၢ်န့ၣ်လူၤက့လီၤ. လူၤဒီး ခးပြၢခးပျံၤအီၤဒီး အဝဲစံၣ်စံၣ်တၢ်န့ၣ် တဘၣ်ပူၤဘၣ်ကျဲဘၣ်ဒ်လဲၣ် ပခီၣ်ဘၣ်တိၢ်ရ့ၣ်ပလီၤကျးမဲာ်ထံၣ်န့ၣ် ဘၣ်ဒိဘၣ်ထံးဝဲဒီး ပၢၤကီၢ်ယီၢ်တံၢ်လီၤကဒီးဒီး ပှၤသိးထီၣ်ဝဲအစုလၢအချၢန့ၣ် ဒီးပှၤဖီၣ်ဝဲအီၤန့ၣ် အဃိသတးန့ၣ် မ့မ့ၢ်လၢ taxi တခိၣ်ဒီး အတၢ်ကမၣ်တအိၣ်ဘၣ် တၢ်ပှၤငါနၤဒုးနဘၣ်လဲၤလီၤနီၤ. အဝဲတၢ်ပညိၣ်ကွၢ်စိန့ၣ် ကဟးထီၣ်ဝဲဒၣ်လၢ နခီရၣ်ဆံးမးလၢခိရၣ်န့ၣ် ကလဲၤဝဲဒၣ်လၢအမျးစရၢဒ်သိးလၢကစံၣ်ပူၤဖျဲးဝဲအသး ဘၣ်ဆၣ်သနာ်က့ နမၤတၢ်ကမၣ်ဒုး အတပူၤဘၣ်မး တပူၤဘၣ်ဒီးဖဲန့ၣ် ပၢၤကီၢ်ဃီဒုးန့ၢ်ဝဲ ကျိခံခိၣ်ဒီးကျိချံသ့ၣ်တဖၣ် ဒီးဟ့ၣ်ဝဲဒၣ်အတၢ်ကမၣ်လၢ အိၣ်ဒီးတၢ်တိာ်ပာ်လၢကခးသံဝဲဒၣ်ပၢၤကီၢ်, ဒီးခံခါတခါန့ၣ် အိၣ်ဒီးကျိလၢတဘၣ်တၢ်သိၣ်တၢ်သီတၢ်ဘျၢဘၣ်ဒီးကျိချံ ကတဲာ်ကတီၤသးလၢကခးပၣ်တၢ်တၢ်န့ၣ် တစှၤထံၣ်ဘၣ်ဒီး အီၣ်ဟုၣ်အီၣ်ဘျၣ်ပှၤတၢ် အိၣ်တဘျုးမံၤညါ အီၣ်ဟုၣ်ပှၤတၢ်လၢတမ့ၢ်နကစၢ်တၢ်ဘၣ် အဝဲဒၣ် နခိၣ်ဝါမဲာ်ပီတၢ်ယဲၢ် လီၤလၢထီပူၤတၢ် တၢ်အီၣ်ဟုၣ်ခါဒီးအမူးဖးဒိၣ်ညါ အီၣ်ဟုၣ်တၢ်ယိယိန့ၣ် လီၤလၢထီပူၤန့ၣ် 6 နံၣ်, မ့ၢ်အၢၣ်လီၤတၢ်ကမၣ်န့ၣ် ကအိၣ်တီၢ်က့ၤ 3 နံၣ်, နီၤ အဝဲဒၣ်တၢ်ကမၣ်တကးဒီးအိၣ်ဒီးကျိဒီးဝၣ်ဒီး ခးတပြၢလိာ်သးဒီးပၢၤကီၢ်ကဒီးဒီး အတၢ်ကမၣ်န့ၣ် ကဒိၣ်ထီၣ်ကဒီးဝဲ ထံအါလဲၣ်တသ့ၣ်ညါဘၣ်. ဒီးပှၤအါဒံအါဂၤအဖံးတၢ်မၤတၢ် တမုာ်ဘၣ်ဒ်သိးယတဲန့ၣ် ဒီပုၢ်ဝဲၢ်နီၤ, ဟဲထံၣ်ဝဲ ပထံၣ်ဝဲ ပဒီပုၢ်ဝဲၢ် ပှၤကီၢ်ပယီၤဖိ ပှၤလါဖိ ပှၤခဲဘိဒံဖိ ဟဲအိၣ်လၢယိၤကီၢ်ဖံးတၢ်မၤတၢ်အီၣ်ဟုၣ်ညီတၢ်ဖးဒိၣ်ဖးလံ လူၤတမျၢ်တၢ်ဒီးပထံၣ်က့ၤဘၣ်နီၤ, လၢဝ့ၢ်ဘီကီးပူၤ အိၣ်ဒၣ်တၢ်လၢ အဝဲကျဲးစၢးမၤတူၢ်ဆါတူၢ်ခီၣ်အသး တၢ်မၤနးလါလဲဆံးနာ်က့ အဝဲဒၣ်ဒွးဝဲဒီး ကိးညါနီၣ်မ့ၢ်အိၣ်လၢ အထံအကီၢ်ဒၣ်ဝဲဒံးနီၤ. အဃိသတးန့ၣ် မ့မ့ၢ်ယိၤန့ၣ် အမၤတၢ်နးတၢ်ကျံၤယါန့ၣ်တကဲဘၣ်ဒီး အဝဲကူၣ်ထီၣ်ဖးလီၤဝဲလၢကျဲအဘိအါကပၤအါ လၢတၢ်လံၣ်အီၣ်လီအီၣ်ဖီခိၣ် လၢတၢ်အီၣ်ဟုၣ်အီၣ်ဘျၣ်ဖီခိၣ် အအါဒိၣ်မးန့ၣ်လီၤ. ကဲတၢ်ကစီၣ်ဆူအမဲာ်ညါတခါလွံၢ်ခါတခါန့ၣ် UN အဝဲဒၣ်မ့ၢ် President ဖဲထီၣ်ခါ အတၢ်ကတိၤပာ်ဖျါထီၣ်ဝဲဒၣ်လၢ UN န့ၣ် အကဟဲဃီၤဒီးကွံာ်လီၤဝဲဒၣ်စ့ လၢကမၤသကိး မုၢ်ကျိၤဝဲၤကွာ်ဒီးကီၢ်ကၠီၣ်တဲၣ်နီၤ, ပှၤခၢၣ်စးတလၢကဟဲတဂၤန့ၣ် အမံၤလၢ Mister Jane နီၤ, အဝဲဒၣ်ကဟဲဃီၤဝဲဖဲလါ November အတီၢ်ပူၤန့ၣ် အဃိသတးန့ၣ် President ဖဲထီၣ်ခါန့ၣ် အဝဲဒၣ်ကွဲဃီၤကိးဃီၤကွဲမုာ်စ့ၢ်ကီး အ့ကဆိနီၤ ပှၤတထ့သ့ၣ်တဖၣ် အတၢ်စုလီၤဃုာ် မ့ၢ်အဲၣ်ဒိးဟဲမၤသကိးတၢ်ဒီး အခီပညီတၢ်ဂံၢ်တၢ်ဘါဒီးကအါထီၣ်ကးဝဲ လၢတၢ်စုလီၤဃုာ်တကပၤ, မ့ၢ်အတၢ်ပညိၣ်ကွၢ်စိန့ၣ် မ့ၢ်ဒ်သိးကမၤဂ့ၤထီၣ်က့ၤဝဲ ဝ့ၢ်ဘီကီးအကျဲမုၢ်ကျဲဘိလၢလဲၤလၢတၢ်ဖးဖီမ့ၢ်ဂ့ၤ လဲၤလၢတၢ်ဖီလာ်မ့ၢ်ဂ့ၤ, ဒ်သိးလၢကျဲမုၢ်ကျဲဘိအတၢ်ဟးထီၣ်ဟးလီၤနီၢ်လိၣ်နီၢ်ကါသ့ၣ်တဖၣ်န့ၣ် ကါသုတကတံၢ်တဂ့ၤ, ဒီးသုတကဲထီၣ်တၢ်လီၤပျံၤလီၤဖုးတဂ့ၤ ဒ်သိးလၢထံချၢကီၢ်ချၢန့ၣ် ပတဲမးလၢမီတကါဘုးတၢ်လိာ်သးဒ်သိးလၢဝ့ၢ်ဘီကီးပူၤတအိၣ်ဘၣ်. အဃိသတးန့ၣ် အဝဲဒၣ် UN ဃီန့ၣ် အတၢ်စုလီၤဃုာ်အိၣ်လၢအဲၣ်ဒိးဟဲမၤသကိးကွံာ်လီၤသကိးကျိၣ်စ့လၢကမၤဂ့ၤထီၣ်က့ၤဝ့ၢ်ဘီကီးအကျဲမုၢ်ကျဲဘိသ့ၣ်တဖၣ် ဒ်သိးကါန့ၣ် ကလီၤဟိဒၣ်ဝဲတၢ်လဲၤတၢ်က့ၤဒီးသုတတံာ်တာ်ဒၣ်ဝဲတဂ့ၤနီၤ. ကဲ တၢ်ကစီၣ်ဖုၣ်ကိာ်ဖိယဲၢ်ခါတခါန့ၣ် ပဒိၣ်ဖးဒိၣ်ဘၣ်ဃးလၢဆူၣ်ချ့ဝဲၤကျိၤန့ၣ် အဝဲစံးဆၢဝဲဒၣ် ဘျီၣ်ကရူၢ်ဖိအတၢ်သံကွၢ်, တၢ်သံကွၢ်ဘၣ်ဃးလၢမီၢ်ထူလၢ ဘူရံၤဖဲဖါန့ၣ် ပကကိးဒ်လဲၣ် electric အမီၢ်ထူတခါန့ၣ်မး မ့ၢ်တၢ်လၢအကမၣ်ထံကီၢ်တၢ်သိၣ်တၢ်သီ မ့ၢ်နအိၣ်ဒီးနတၢ်တိာ်ကျဲၤဒီးနတၢ်ရဲၣ်တၢ်ကျဲၤလၢနက control ဒ်သိးတဟဲနုာ်ဃီၤလၢ အဝဲပတဲဒ်လဲၣ်လၢကီၢ်ကၠီၣ်တဲၣ်အပူၤတဂ့ၤ ဒ်သိးလၢ ပှၤဖိသၣ်ဖိဒံ ဒီးပှၤကၠိဖိသ့ၣ်တဖၣ်ဒီးသးစၢ်သ့ၣ်တဖၣ်န့ၣ် သုတစွဲတဂ့ၤန့ၣ် နအိၣ်ဒီးကျဲဟးထီၣ်ဒ်လဲၣ်နီၤ ဘၣ်မတၤဒ်လဲၣ်လၢ ပှၤကွဲမီၢ်ထူလၢ electric တခါ အမီၢ်ထူ ไฟฟ้า တခါန့ၣ်ဒုး အါဒိၣ်မးအါတက့ၢ်လၢပှၤကၠိဖိ နီၢ်ဆံးဆံးဒီးအီလံ တၢ်လီၤပျံၤလီၤဖုးန့ၣ် အိၣ်ဝဲဒၣ်ဒိၣ်မးအဃိသတးန့ၣ် ပဒိၣ်ဘၣ်ဃးလၢဆူၣ်ချ့ဝဲၤကျိၤန့ၣ် အဝဲစံးဆၢက့ၤဝဲဒၣ်လၢတၢ်အိၣ်ဖှိၣ်ပူၤန့ၣ် တၢ်တခါအံၤ ပပသံထီၣ်ဒီးပပာ်ဂၢၢ်ပာ်ကျၢၤအီၤလၢအမ့ၢ်ဝဲဒၣ်ထံကီၢ် ထံကီၢ်အတၢ်သိၣ်တၢ်သီ ဒီးထံကီၢ်အတၢ်မၤအဒိၣ်တမံၤ ကိးဝဲ วาระแห่งชาติ အဝဲဒၣ်န့ၣ် ပာ်ပနီၣ်ဝဲလၢအမ့ၢ်ထံကီၢ်တၢ်ပညိၣ်ဖးဒိၣ်တမံၤန့ၣ်လီၤ. ဒီးတကးဒံးဘၣ် ပဖီၣ်လီၤပစုဒီး အဝဲဒၣ် ကူၣ်သ့စဲးလၤအပဒိၣ် ဒီးပဖီၣ်လီၤစုဒီး digital အပဒိၣ်ဖးဒိၣ် လၢကီၢ်ကၠီၣ်တဲၣ်ပူၤ ဒ်သိးလၢပကမၤသကိးတၢ်သၢကပၤန့ၣ် တမ့ၢ်ထဲလၢ ပ control ဖဲကီၢ်ကၠီၣ်တဲၣ်ပူၤဘၣ်, ပက control လၢ ပှၤလၢအကလဲၤပှ့ၤတၢ်ကဟဲလၢကီၢ်မတၤဒ်လဲၣ်န့ၣ် ပက control အီၤ စးထီၣ်လၢကဘီယူၤသန့မ့ၢ်ဂ့ၤ, လၢချံမ့ၢ်ဂ့ၤ, လၢကါမ့ၢ်ဂ့ၤ, အဃိသတးန့ၣ် မ့ၢ်တၢ်ကမၣ်ဖးဒိၣ်တခါ, ပှၤလၢအအိၣ်ဒီး မီၢ်ထူလၢ electric အမီၢ်ထူတခါန့ၣ် အဝဲဒၣ်န့ၣ် ကအိၣ်ဒီးတၢ်ကမၣ် အဝဲန့ၣ် ကဘၣ်တၢ်ဖီၣ်န့ၣ်တကးဒံးဘၣ် အတၢ်ထူးတၢ်တီၤသ့ၣ်တဖၣ်န့ၣ် ကဘၣ်တၢ်သ့အတၢ်ကဲထီၣ်က့ၤပဒိၣ်အတၢ်ခဲလၢာ်ခဲဆ့ အမၤသးဒ်သိးလၢ ကသံၣ်မူၤဘှီးလၢပှၤဖီၣ်န့ၢ်ဝဲသ့ၣ်တဖၣ်န့ၣ်လီၤ. အဝဲဒၣ်ပဒိၣ်ဖးဒိၣ်ဘၣ်ဃးလၢ အဆူၣ်ချ့ဝဲၤကျိၤန့ၣ် စံးဆၢက့ၤဝဲ, ဒီး ပကမၤဃံးမၤဃီၣ်အီၤ အဝဲဒၣ်န့ၣ် ကီၢ်ကၠီၣ်တဲၣ်ပူၤန့ၣ် မီၢ်ထူတရၢန့ၣ် အဝဲဒၣ်ကမၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢဖးဒိၣ်ဖးလံလီၤ. ခါခါအံၤန့ၣ် ဒီးဒီပုၢ်ဝဲၢ်လၢအမ့ၢ်ဟးက့ၤလၢထံချၢကီၢ်ချၢသ့ၣ်တဖၣ် ပလီၢ်သးသုတဘၣ်ကၠီတဂ့ၤ. နမ့ၢ်ကၠီဒီးပှၤဖီၣ်နၤဒီး အဝဲဒၣ်န့ၣ် နတဟးက့ၤဟးလိာ်ကွဲဘၣ်လၢၤဘၣ်နီၤ. အဃိသတးန့ၣ် တချုးတုၤလၢယိၤကီၢ်ဘၣ်နီၤ တုၤလၢထံကီၢ်တဘ့ၣ်ဘ့ၣ်န့ၣ် ပှၤစံးဝဲလံ. အဝဲအံၤ ဘၣ်ဒီး တဲဝဲဒၣ်မ့ၢ်တၢ်လီၤပျံၤဖးဒိၣ်တခါလၢ အကဲထီၣ်သးလၢတၢ်ဆါလၢခိၣ်နူာ်အပူၤ ကဲထီၣ်က့ၤနခိၣ်နူာ်န့ၣ် အဝဲ အသွံအသွီက့ၤ အတတ့ၢ်လၢၤဘၣ်. မဟါဂီၤက့ၤ ကဲထီၣ်က့ၤမရ့လၢနခိၣ်နူာ်ပူၤန့ၣ်လီၤ. ကဲ တၢ်ကစီၣ်ဃုခါတခါ ကတၢၢ်တခါလီၤ. ဖုကီၢ်ဖိကတၢၢ်တခါန့ၣ် မ့ၢ်ဝဲဒၣ် ကသံၣ်သရၣ် စၢဖှိၣ်ကရၢ ပကတဲမး ကသံၣ်သရၣ်စၢဖှိၣ်ကရၢလၢကီၢ်ကၠီၣ်တဲၣ်ပူၤန့ၣ် ဟဲထီၣ်ဒုးပလီၢ်ဝဲဒၣ် ပှၤလၢအအီၣ်သဲးသးလူၤသ့ၣ်တဖၣ် အီၣ်စ့နီၤ တအီၣ်တၢ်ဖံးတၢ်ညၣ်ဘၣ်န့ၣ် ဘၣ်မတၤဒ်လဲၣ် ခဲကီၢ်တလါ တလါညါထီၣ်ဖးဖီမတၤဒ်လဲၣ်န့ၣ် ပှၤတနီၤနီၤစးထီၣ်အီၣ်ဝဲဒၣ်လံ တအီၣ်တၢ်ဖံးတၢ်ညၣ်ဘၣ်. ကၠီၣ်တဲၣ်သူတၢ်ကတိၤကိးဝဲဒၣ်လၢ เทศกาลกินเจ ဘၣ်မတၤဒ်လဲၣ်လၢကီၢ်ကၠီၣ်တဲၣ်ပူၤ ပှၤတရူးအိၣ်အါဒိၣ်မး တၢ်လုၢ်လၢ်သကဲးပဝးဒီးထူသနူတခါအံၤ ဟဲလီၤဝဲဒၣ်လၢတရူးနီၤ တနံၣ်တဘျီန့ၣ် အဝဲသ့ၣ်ဘၣ် တအီၣ်တၢ်ညၣ်ဘၣ် အီၣ်ဝဲထဲလၢ အတၢ်ဒိးတၢ်လၣ် ဒီး ပတဲယၤလဲၣ် ဘုကမူၣ်လၢဒုးကဲထီၣ်ဝဲတနီၤ မၤကဲထီၣ်လၢညၣ်ဖိ နကွၢ်ဒီးလီၤအီၣ်လီၤအီ မၤကဲထီၣ်လၢတၢ်ဖံးတၢ်ညၣ်တဘျုးကပၤတဘျုးမံၤ မၤဒုးကဲထီၣ်ဝဲလၢထိးဒီဒုဒီး အိၣ်က့ၤနပှ့ၤအီၣ်န့ၣ် အဃိသတးန့ၣ် အကဲ အတမ့ၢ်ဝဲဒၣ်တၢ်ညၣ် ဆၣ်ဖိကီၢ်ဖိအညၣ်ဘၣ်နီၤ. ဒီးကသံၣ်သရၣ်န့ၣ် တဲဝဲဒၣ်နအီၣ်သဲးသးလူၤန့ၣ် ကဘၣ်ကွၢ်လီၤတၢ်အိၣ်ဆူၣ်အိၣ်ချ့က့ ဘၣ်မတၤဒ်လဲၣ် ဘၣ်ယိၣ်ဘၣ်ဘှီတၢ်လၢပှၤလၢအတၢ်အိၣ်ဆူၣ်အိၣ်ချ့တအိၣ်ဘၣ် ဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ် တအီၣ်ဘၣ်တၢ်ဖံးတၢ်ညၣ်ဘၣ် နမၤ နတအီၣ်တၢ်ဖံးတၢ်ညၣ်ဘၣ် ဒ်သိးလၢနကမၤဘူၣ်မၤဘါ ဒ်သိးလၢနကန့ၢ်တၢ်ဘူၣ်တၢ်တီ ဘၣ်ဆၣ်သနာ်က့ တၢ်အိၣ်ဆူၣ်အိၣ်ချ့မ့ၢ်တၢ်လၢအရ့ဒိၣ်ဒိၣ်မး နကဘၣ်ကွၢ်လီၤက့ၤစ့ၢ်ကီးဒီးနတၢ်အိၣ်ဆူၣ်အိၣ်ချ့န့ၣ်လီၤ. ဒီးလၢအပူၤကွံာ်ကိးမုၢ်နံၤနံၤန့ၣ် ပှၤသူၣ်က့သးပှၢ်ဒီးပှၤလၢအဂံၢ်တပှဲၤဘါတပှဲၤဘၣ်သ့ၣ်တဖၣ်န့ၣ် တအီၣ်ဝဲတၢ်ညၣ်ဘၣ် ဒီးနုာ်လီၤအီၣ်ဝဲဒၣ်သဲးသးလူၤလၢပှၤအသိးန့ၣ် ဒီးဘၣ်လဲၤထီၣ်တၢ်ဆါဟံၣ်ထံၣ်က့ၤလၢအဝဲဒၣ် တၢ်အီၣ်အထုးအကၠီအကံၢ်လဲန့ၣ် လီၤမၢ်ဝဲဒၣ်လၢအကိာ်ပူၤ အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်နီၤ တဲဝဲဒၣ် အီၣ်စ့သနာ်က့န့ၣ် တၢ်အိၣ်ဆူၣ်အိၣ်ချ့ကဘၣ်ဂ့ၤ, တၢ်လၢအရ့ဒိၣ်န့ၣ် တဲဝဲဒၣ် protein, protein န့ၣ် အအိၣ်ဝဲဒၣ်လၢ ကျီၢ်ညၣ်အကျါ, လၢသိညၣ်အကျါ မဲာ်တဲးလဲးညၣ်အကျါ, ဒီး calcium, calcium တခါန့ၣ် ဘၣ်ဃးလၢဃံလၢကွဲအဂီၢ်, ဒီးလၢ สังกะสี, တၢ်လၢ สังกะสี န့ၣ် သိးပျါတဖၣ်န့ၣ်မ့ၢ် ဝဲဒၣ် ပှၤကညီကဘၣ်န့ၢ်ဝဲဒၣ်အထုးအကၠီက့ၤ ဒီးထး เหล็ก ကိးဝဲဒၣ်နီၤ, ဝဲဒၣ်န့ၣ် အတၢ်လၢအကဲ ဘျုးကဲဖှိၣ်သ့ၣ်တဖၣ်န့ၣ် မ့ၢ်လီၤမၢ်န့ၣ် နကဘၣ်ကျဲးစၢးဃုအီၣ်က့ၤဝဲဒၣ်တၢ်အီၣ်လၢ အကဲဘျုးကဲဖှိၣ်နီၤ, ပတဲမးတၢ်ဒိးတၢ်လၣ်လၢသံကစဲးမ့ၢ်ဂ့ၤ, ဒီးတၢ်လၢအရ့ဒိၣ်န့ၣ်မ့ၢ်ဝဲဒၣ်ပဲ, ပဲဘီသ့ၣ်တဖၣ် ပဲသ့ၣ်တဖၣ်လၢအအိၣ်ဒီးအထုးအကၠီ ဒီးဘၣ်ကွၢ်လီၤတၢ်အိၣ်ဆူၣ်အိၣ်ချ့နီၤ, မ့မ့ၢ်ပှၤလၢအဂံၢ်တပှဲၤဘါတပှဲၤဘၣ်န့ၣ် ကြၢးဟးဆှဲး ဒီးကြၢးအီၣ်ဝဲဒၣ်တၢ်ဖံးတၢ်ညၣ်သ့ၣ်တဖၣ်နီၤ ကသံၣ်သရၣ် လၢကီၢ်ကၠီၣ်တဲၣ်ပူၤဟဲထီၣ်ဒုးပလီၢ်ဝဲဒၣ်န့ၣ်လီၤနီၤ. ခါခါအံၤန့ၣ်နီၤ လၢကီၢ်ကၠီၣ်တဲၣ်ပူၤန့ၣ် ဘၣ်တၢ်ဆါတၢ်ပှ့ၤဝဲဒၣ် ပှ့ၤအီၣ်ပာ်ဝဲဒၣ် ဒ်သိးသးအုးဝဲဒၣ်လၢတၢ်ပှ့ၤကဒိၣ်ထီၣ်ဒီး အကလၢာ်ဘၣ်ဖုး တၢ်လီၢ်တၢ်ကျဲန့ၣ် လၢဝ့ၢ်ဘီကီးပူၤလၢယဝရၣ်န့ၣ် မ့ၢ်တၢ်လီၢ်လၢအမံၤဒိၣ်လၢပှၤတရူးတထ့သ့ၣ်တဖၣ်အိၣ်ဖဲန့ၣ်အါဒိၣ်မး, ဒီးပှၤယိၤသ့ၣ်တဖၣ်စ့ၢ်ကီးဝဲအီၣ်ပီဝဲဒၣ်အခံနီၤ, ခီဖျိအီၣ်သဲးသးလူၤန့ၣ်နီၤ, ထီၣ်ဘူၣ်ထီၣ်ဘါအီၣ်သဲးသးလူၤဘါတၢ် လၢဒီလါညါအတီၢ်ပူၤဧါ တနီၤနီၤမၤဝဲတဘျုးလါအိၣ်က့ၤ, တနီၤနီၤမၤဝဲတၢ်အိၣ်မူတစိၤသးဒီးအိၣ်စ့ၢ်ကီးနီၤ, ကသံၣ်သရၣ်န့ၣ် အဝဲဟဲဒုးပလီၢ်ဝဲဒၣ်လၢ နန့ၢ်တၢ်ဘူၣ်တၢ်တီလံန့ၣ် နတၢ်အိၣ်ဆူၣ်အိၣ်ချ့န့ၣ် ကဘၣ်ဂ့ၤစ့ၢ်ကီးန့ၣ်လီၤ. အခီပညီတမ့ၢ်လၢတြီဝဲစ့ၢ်ကီးဘၣ်, ပှၤလၢအဲၣ်ဒိးအီၣ်ဝဲဒၣ် သဲးသးလူၤသ့ၣ်တဖၣ်န့ၣ် ဒီးမၤဘူၣ်မၤဘါန့ၣ် မ့ၢ်တၢ်လၢအဂ့ၤလီၤနီၤ. ဘၣ်ဆၣ်သနာ်က့နီၤ လၢတၢ်ဖံးတၢ်ညၣ်အကျါန့ၣ် တၢ်ကဲဘျုးအိၣ်ဝဲဒၣ်လွံၢ်မံၤ လၢ protein, calcium ဒီး สังกะสี ဒီး ထး သ့ၣ်တဖၣ် ဒီးပှၤနက့နဂီၤသ့ၣ်တဖၣ်န့ၣ် လိၣ်ဘၣ်ဝဲန့ၣ်လီၤနီၤ. အဝဲဒၣ်မ့ၢ်ကသံၣ်သရၣ်အတၢ်ဒုးပလီၢ်တခါ ဒီးမ့ၢ်ပဝဲဒၣ်ဒီးကိးအီၣ်တန့ၢ်ဘၣ်နၤ တအိၣ်ဘၣ်လၢတၢ်ညၣ်ဃီ, မ့ၢ်အိၣ်ဒီး အဲၣ်ဒိးအီၣ်တၢ်ညၣ်ကိးမုၢ်နံၤလီၤ. အဃိသတးန့ၣ် ပှၤလၢအီၣ်တၢ်ညၣ်ဝံၣ်ဒ်သိးယၤတဆှၢအံၤန့ၣ် ပှၤ ပြဲးတန့ၢ်ဘၣ်, မ့ၢ်ဘၣ်အီၣ်တၢ်ဒိးတၢ်လၣ်ဒီး ယံာ်ယံာ်တဘျီအီၣ်သ့ဒီး ညၣ်အုၣ်ထံန့ၣ် ပှၤမ့ၢ်သဲး နီၢ်တနွံအတီၢ်ပူၤဧါ မ့ၢ်တလါအတီၢ်ပူၤဧါဒီး ဘၣ်ဒီးမၤတပ့ၢ်တဝၢ်ဘၣ်. Okay ယၤနီၤ ဒီပုၢ်ဝဲၢ်မ့ၢ်တၢ်ကစီၣ်ဖုၣ်ကိာ်ဖိလၢ Radio of Thailand Radio အတၢ်ကစီၣ်ဃုခါ ဒီး ဆၢမုၢ်လၢ်လၢ ကကဲဘျုးကဲဖှိၣ်လၢ ဒီပုၢ်ဝဲၢ်ပှၤပိာ်ထွဲယၤလၢတၢ်ကစီၣ် ဒီးတၢ်ပဲာ်ထံနီၤဖး, အါစုအါဘျီဒီးကမ့ၢ်ဝဲဒၣ်ထံရူၢ်ကီၢ်သဲး, အါစုအါဘျီဒီးကမ့ၢ်ဝဲဒၣ် တၢ်ကစီၣ်ဒီးတၢ်ပဲာ်ထံနီၤဖး, ဒီးအါဘျီဒီးကမ့ၢ်ဝဲဒၣ်လုၢ်လၢ်ထူသနူ အတၢ်ဟူးတၢ်ဂဲၤသ့ၣ်တဖၣ် လၢကညီဖိအကျါလၢ ပတဲဒီးလၢထံလီၢ်ကီၢ်ပူၤဧါ, မ့တမ့ၢ်ဘၣ်လၢကီၢ်ကၠီၣ်တဲၣ်ပူၤလၢခူပူၤဝ့ၢ်ပူၤ, တၢ်လၢကဲထီၣ်သးသ့ၣ်တဖၣ်ကကျဲးစၢးပိာ်ထွဲဒီး ယကကျဲးစၢးကတိၤလီၤ ဒုးကနၣ်ဂုာ်ဂိၤမီၣ်တကိးဒီပုၢ်ဒီဝဲၢ်ကညီဖိကိးဂၤလၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, အိၣ်ဆူၣ်အိၣ်ချ့မၤထီၣ်အီၣ်ထီယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.